ကဲ ဂီၤနံၤဟါနၤလၢအဂ့ၤနီၤ ဒီပုၢ်ဒီဝဲၢ်တံၤဖိသကိးဖိကိးဂၤနီၤ. တနံၤအံၤနီၤ လါ December ထီၣ်အသီ 10 လံနီၤ 2025 နီၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ်ကိးဂၤနီၤ. တနံၤအံၤနီၤ ယကဟဲ update တဲဒုးသ့ၣ်ညါ ဒီးပာ်ဖျါထီၣ်စုနသု ဘၣ်ဃးဒီး ကီၢ်ကၠီၣ်တဲၣ်ဒီးကီၢ် Cambodia နီၤ အတၢ်ခးလိာ်သးအဂ့ၢ်နီၤ အတၢ်သဘံၣ်သဘုၣ်ဒီးတၢ်ဒုးတၢ်ယၤကဲထီၣ် တၢ်ခးလိာ်သးကဲထီၣ်အဂ့ၢ်တစဲးဒီး တကးဒံးဘၣ်ဃုာ်ဒီး ကီၢ်ကၠီၣ်တဲၣ်နီၤ အထံရူၢ်ကီၢ်သဲး တၢ်အိၣ်သးအခါ မုၢ်မဆါတနံၤညါ တၢ်အိၣ်သးတဆံးတက့ၢ်နီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ပကျဲးစၢးတၢ်ကစီၣ်န့ၣ်လီၤ. ဒီးတၢ်ကစီၣ်စံးဝဲနီၤ ပသ့ၣ်ညါဘၣ်လၢနီၤ အပူၤကွံာ်တသီခံသီနီၤ ခီဖျိလၢနီၤ ယိၤပှၤဘၣ်မူဘၣ်ဒါတကပၤစံးဝဲလၢ ကီၢ် Cambodia ခးဆိအသုသ့ၣ်ဝဲအဃိနီၤ အသုသ့ၣ်ခဲကးဆၢက့ၤဝဲဒီးနီၤ တၢ်ဒုးတၢ်ယၤန့ၣ် ကဲထီၣ်ဝဲအသးအဂ့ၢ်လံနီၤ. အဂ့ၢ်န့ၣ်ဝဲ ဘိးဘၣ်ရၤလီၤဒီးပာ်ဖျါထီၣ်ဝဲဒၣ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးဖဲအနံၤန့ၣ်ဆၢကတီၢ်န့ၣ် စးထီၣ်ဖဲတၢ်သဘံၣ်သဘုၣ်ကဲထီၣ်သးန့ၣ်နီၤ တၢ်ဒုးတၢ်ယၤကဲထီၣ်အသးဒီး Cambodia တပၤနီၤ ခးဆိဝဲသ့ၣ်အဃိဒီးသုသ့ၣ်က့ၤခးဝဲ ဒီးဖဲန့ၣ်ဆၢကတီၢ်န့ၣ် ပသ့ၣ်ညါလၢကီၢ် Cambodia တကပၤနီၤ ခးဝဲသ့ၣ်ဒီးကျိဖးဒိၣ်နီၤ ဒိကံကျိဖးဒိၣ် မျိာ်သၣ်အိၣ်ဒီးဂ့ၢ်ဒီဂ့ၢ်ဒူၣ်န့ၣ်ဒီးကျိဖးဒိၣ်နီၤ. လၢယိၤတကပၤန့ၣ်နီၤ ဖဲစးထီၣ်သးတတၢတနံၤနီၤ ဘၣ်ဒိဝဲဒၣ် ခီပညီန့ၣ် အသံဝဲဒၣ်တဂၤနီၤ အဘၣ်ဒိဝဲဒၣ် လွံၢ်ဂၤနီၤ. ဘၣ်ဆၣ် ဖဲတနံၤအံၤနီၤ ဖဲတနံၤအံၤနီၤ ပသ့ၣ်ညါဖဲဟါခီ ဖဲတနံၤအံၤနီၤ အဝဲလီၢ်ခံကတၢၢ်န့ၣ် ပသ့ၣ်ညါလၢနီၤ အဝဲ ယိၤအပဒိၣ်ပပှၢ်နီၤ အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲလၢနီၤ ပှၤဘၣ်မူဘၣ်ဒါတဖၣ်န့ၣ် ပာ်ဖျါထီၣ်ဝဲလၢနီၤ တၢ်ဒုးဒုနီၤ အဝဲတပတုာ်ဒံးဘၣ်နီၤ ကဲထီၣ်လိာ်သးစဲးနီၤ ခးလိာ်သးကဲထီၣ်ဖဲမုၢ်လီၤနီၤ. မ့မ့ၢ်လၢယိၤတကပၤတခီန့ၣ်နီၤ သံဝဲဒၣ်ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ်ယဲၢ်ဂၤလံဒီးနီၤ လၢအဘၣ်ဒိဘၣ်ထံးတခီန့ၣ်နီၤ အိၣ်ဝဲဒၣ် 68 ဂၤအဂ့ၢ်န့ၣ် အပဒိၣ်ခိၣ်နၢ်ပှၤဒိၣ်ပှၤထီဘၣ်မူဘၣ်ဒါတဖၣ် ပာ်ဖျါထီၣ်ဝဲဒီး စံးဝဲဒီးပသ့ၣ်ညါဘၣ်အီၤန့ၣ်လီၤနီၤ. သုကထံၣ်ဘၣ်လီၤနီၤ ဖဲမဟါတသီခံသီဒီးလီၤဆီဒၣ်ဖဲတနံၤအံၤနီၤ အဝဲဒၣ်လၢယိၤတကပၤနီၤ လဲၤစၢးလီၤဝဲဒၣ်အခီပညီ ကီၢ် Cambodia အဝဲအသုးတဖၣ်န့ၣ်နီၤ အဝဲအိၣ်တၢ်လီၢ်န့ၣ်နီၤ အဝဲဒၣ်ယိၤသုးတကပၤ လဲၤခးလီၤဝဲဒၣ် jet fighter နီၤ ဒီး jet fighter အဃိန့ၣ်နီၤ သုကထံၣ်ဘၣ်လီၤနီၤ တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးဒု အိၣ်ဝဲဒၣ်ဒီဒူၣ်နီၤ ရၤလီၤသးလၢ social media ပူၤ ဘၣ်ဆၣ်သနာ်က့မ့မ့ၢ်လၢနီၤ ကီၢ် Cambodia တကပၤတခီနီၤ တထုးထီၣ်ဒီးပာ်ဖျါ ဘိးဘၣ်ရၤလီၤဝဲဒၣ်တၢ်ကစီၣ်နီတမံၤဘၣ်အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ် ပကလဲၤဒီးဆူနီၤ အဝဲ ကီၢ်ကၠီၣ်တဲၣ် ထံရူၢ်ကီၢ်သဲးဒီးအတၢ်အိၣ်သးဒီး အကီၢ်ခိၣ်တဂၤအံၤ တၢ်ပၢတၢ်ပြးဒီးတၢ်အိၣ်သးခါခါအံၤနီၤ အဖၢမုၢ်တဆံးတက့ၢ်နီၤ. ဒီးပသ့ၣ်ညါဘၣ်စ့ၢ်ကီးလၢနီၤ ကီၢ်ကၠီၣ်တဲၣ်နီၤ အဝဲဒၣ် အကီၢ်ခိၣ်နီၤ အမံၤမ့ၢ်ဝဲလၢ คุณอนุทิน တဂၤအံၤနီၤ ဖဲကီၢ် Cambodia ဒီးယိၤကီၢ်တၢ်ခးလိာ်သးကဲထီၣ် တၢ်သဘံၣ်သဘုၣ်ထံဆၢကီၢ်ဆၢကဲထီၣ်ဖၢမုၢ်အဆၢကတီၢ်တခါနီၤ အဝဲဒၣ် တၢ်ဒုးတၢ်ယၤ တၢ်ခးလိာ်သးကဲထီၣ်အခါနီၤ တၢ်အိၣ်သးဒ်လဲၣ်လဲၣ်နီၤ ဒီးအဝဲကမၤဝဲဒ်လဲၣ်လဲၣ်အဂ့ၢ်န့ၣ်နီၤ ဖဲကမျၢၢ်ဒီးပှၤမၤတၢ်ကစီၣ်သ့ၣ်တဖၣ်သံကွၢ်အခါနီၤ အဝဲစံးဆၢဝဲလၢနီၤ ဒီးအဝဲ ခီပညီနီၤ ပှၤမၤတၢ်ကစီၣ်ဖိတဖၣ်န့ၣ်သံ ကမျၢၢ်ဒီးပှၤမၤတၢ်ကစီၣ်ဖိတဖၣ်န့ၣ်သံကွၢ်ဒ်လဲၣ်န့ၣ် သံကွၢ်လၢနီၤ အခီပညီ တၢ်သဘံၣ်သဘုၣ်ဒီးတၢ်ဒုးတၢ်ယၤကဲထီၣ်ဒ်အံၤန့ၣ် နကခီပညီကဘှါစဲလီၤက့ၤအီၤဒ်လဲၣ်နီၤ အဂ့ၢ်န့ၣ်လဲၣ်နီၤ အဝဲစံးဆၢဝဲလၢနီၤ ခီဖျိလၢပှၤသ့ၣ်တဖၣ်န့ၣ်နီၤ အဝဲ တမၤလူၤပိာ်ထွဲဝဲဒၣ်လံာ်တၢ်အၢၣ်လီၤအီလီၤတၢ်မုာ်တၢ်ခုၣ်ဘၣ်လီၤ လံာ်ဃ့ၢ်ဃာ်နီၤ အဝဲဘၣ် အဃိသတးဒီးနီၤ လၢပဝဲတကပၤဒုနီၤ လၢပကတဲတၢ်မုာ်တၢ်ခုၣ်အဂီၢ်န့ၣ်နီၤ တအိၣ်လၢၤဘၣ်မ့ၢ်ခီပညီ တအိၣ်လၢၤဘၣ်နီၤ တဲဝဲဒၣ် အဝဲ စံးဝဲဒၣ်ဒ်န့ၣ်စ့ၢ်ကီးလီၤနီၤ. လၢတၢ်န့ၣ်အဃိသတးန့ၣ်နီၤ ခီဖျိလၢနီၤ ခုနအနုထံဂၤအံၤနီၤ စံးဝဲဒ်န့ၣ်ဒီး ဒ်န့ၣ်အသိးအဃိနီၤ လၢကမျၢၢ်ဖိတနီၤမ့ၢ်ဂ့ၤနီၤ လၢခီပညီလၢ အဝဲဒၣ် တၢ်ကရၢကရိဒီးလၢနီၤ အဝဲဒၣ်ပၣ်တံၣ် ပၣ်တံၣ်နီၤ ခီပညီနီၤ အဝဲဒၣ်လၢမ့ၢ်ဝဲဒၣ်နီၤ အဝဲ အပှၤနီၤ ခီပညီ အကဲဝဲဒၣ်နီၤ အဝဲဒၣ်ခီဖျိလၢအဝဲထီၣ်ဘၣ်ဝဲဒၣ်ကီၢ်ခိၣ်နီၤ ခီပညီ လၢအပူၤကွံာ်တၢ်ဃုထၢန့ၣ်နီၤ အဝဲဒၣ် အဝဲပၣ်တံၣ်လၢအနၢၤဝဲဒၣ်တၢ်တဖုလၢအမ့ၢ်ဝဲဒၣ်နီၤ ကီၢ်ကျဲတဖုန့ၣ်နီၤ အပှၤသးစၢ်လၢအထီၣ်က့ၤခိၣ်အသီသီခါအံၤတဂၤန့ၣ်နီၤ ထုးထီၣ်ဒီးရၤလီၤဝဲတၢ်ကစီၣ်ဒီးစံးလီၤ တဲလီၤဝဲဒၣ်တၢ်လၢနီၤ အဝဲတၢ်ကစီၣ်ဖးဒိၣ်ပူၤလၢနီၤ ခီဖျိလၢပထံပကီၢ်အံၤနီၤ တၢ်သဘံၣ်သဘုၣ်ဟဲကဲထီၣ်သးဒ်အံၤနီၤ ပမ့ၢ်တဘှါစဲအီၤလၢနီၤ ဆီနီၢ်ခိၣ်ဘၣ်ဒီး ပမ့ၢ်လဲၤမၤလၢတၢ်ဒုးတၢ်ယၤလၢတၢ်ဆူၣ်မဲာ်ကဲၤမဲာ်ဒ်န့ၣ်နီၤ တၢ်ဟးဂူာ်ဟးဂီၤန့ၣ်နီၤ ကလဲၤစဲးသးရုၢ်ရုၢ်ဒီးတကးဘၣ်ကတၢၢ်ဝဲဒၣ်တသ့စ့ၢ်ကီးဘၣ်အဂ့ၢ်န့ၣ် အဝဲတဲဒီးပာ်ဖျါထီၣ်ဒီး ပဲာ်ထံနီၤဖးဒီးခီပညီဝဲ ဒုးနဲၣ်ပာ်ဖျါထီၣ်ဝဲအတၢ်ထံၣ် ဒ်အံၤန့ၣ်စ့ၢ်ကီးလီၤနီၤ. လၢတၢ်န့ၣ်အဃိသတးန့ၣ်နီၤ အဝဲစံးဝဲလၢနီၤ ခုနအနုထံအံၤနီၤ မ့ၢ်ပှၤတဂၤလၢနီၤ အဝဲမ့ၢ်ပၢတၢ်ဒီး အဝဲမ့ၢ်ပၢတၢ်ဒီးမ့ၢ်ပာ်သးဒီးမ့ၢ်ဖံးတၢ်မၤတၢ်ကဲကဲအံၤန့ၣ်နီၤ မ့ၢ်ပှၤတဂၤလၢ တၢ်လီၤဘၣ်ယိၣ်လၢနီၤ ပဝဲပကီၢ်ကၠီၣ်တဲၣ် အဂီၢ်ဒိၣ်မးန့ၣ်လီၤ. အဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တၢ်သဘံၣ်သဘုၣ်တၢ်ဒုးတၢ်ယၤလၢအကဲထီၣ်ခါအံၤနီၤ ပမ့ၢ်တဘှါစဲအီၤလၢဆီနီၢ် အဝဲခိၣ်ဘၣ်န့ၣ် တၢ်မုာ်တၢ်ခုၣ်ဘၣ်န့ၣ်နီၤ ခီပညီန့ၣ် အဝဲ တၢ်သဘံၣ်သဘုၣ်တၢ်ဒုးတၢ်ယၤနီၤ တၢ်ဂ့ၢ်ကီလၢဟဲကဲထီၣ်သးသ့ၣ်တဖၣ်အံၤန့ၣ် ကတၢၢ်ကွံာ်ဝဲဒၣ်တသ့ဘၣ်အဂ့ၢ်န့ၣ် အဝဲ စံးဝဲဒၣ်စ့ၢ်ကီးန့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ်သုကထံၣ်ဘၣ်လီၤနီၤ အဝဲဒၣ် ယိၤကီၢ်ပူၤတၢ်အိၣ်သးဒုး ကီၢ်ကၠီၣ်တဲၣ်နီၤ ယိၤကီၢ်ပူၤထံရူၢ်ကီၢ်သဲးဒီးတၢ်အိၣ်သးဒုးခါဒုးနီၤ မၤသးဝဲဒၣ်တဂ့ၤဒိၣ်ဒိၣ်ဘၣ်နီၤ. ခီဖျိလၢနီၤ အဝဲဒၣ် သုသ့ၣ်ညါလၢတၢ်လီၤနီၤ အဝဲ မၤတၢ်ဃုထၢဝံၤနီၤ ခီပညီပှၤထီၣ်ကီၢ်ခိၣ် အဝဲသုထံၣ်ဘၣ်လီၤနီၤ အိၣ်တဂၤခံဂၤလံနီၤ လၢညါထီၣ်ဘၣ်လၢထၣ်ကစံးဖိမုၣ်တဂၤ ဒီးပှၤဖျိးဝဲ လၢ ထၣ်ကစံးဖိမုၣ်ဒီးပှၤဖျိးက့ၤဒီးထီၣ်ဝဲဒၣ်လၢ အဝဲ ခီပညီ အပိာ်ခွါလၢညါတဂၤဒီးဘၣ်တၢ်ဖျိးကွံာ်အီၤနီၤ လၢအမ့ၢ်ဝဲဒၣ်ဖုၣ်အထဲပၣ်တံၣ်န့ၣ်နီၤ. ဒီးခဲခါအံၤပသ့ၣ်ညါဘၣ်လၢအဝဲမ့ၢ်ဝဲဒၣ်နီၤ ခုနအနုထံဂၤအံၤနီၤ မ့ၢ်ဝဲဒၣ်ပှၤကညီတဂၤလၢနီၤ အဝဲပၢစိဝဲဒၣ်တၢ်တစိၢ်တလီၢ်နီၤ ခီပညီဝဲ ပ အဝဲကနုာ်လီၤဒီး ဖီၣ်မူဖီၣ်ဒါဝဲဒၣ် ကဲဝဲဒၣ် ကီၢ်ခိၣ်နီၤ ခီပညီ ဟံးဝဲဒၣ်မူဒါလၢ အမ့ၢ်ဝဲဒၣ်ကီၢ်ခိၣ်တစိၢ်တလီၢ်အဂ့ၢ်, ဒီးတကးဒံးဘၣ်ပသ့ၣ်ညါစ့ၢ်ကီးလၢနီၤ ဖဲနီၤ အဝဲနီၤ ဆဲးနလၣ်ပဲနီၤ ဘိးကလၢာ်နီၤ ဖဲတနံၣ်ညါအံၤနီၤ ဆၢကတီၢ်နီၤ အဝဲ လၢကီၢ်ကၠီၣ်တဲၣ်ယိၤကီၢ်နီၤ တဘ့ၣ်အပူၤနီၤ သုသ့ၣ် ပသ့ၣ်ညါဘၣ်လၢ အဲၣ်သးက့ၤနီၤ မၤက့ၤဝဲဒၣ်တၢ်ဃုထၢနီၤ ကဘၣ်က့ၤမၤတၢ်ဃုထၢအဂ့ၢ် ကအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. ဘၣ်မနုၤလဲၣ်အဃိသတးန့ၣ် အသုသ့ၣ်တဖၣ်န့ၣ် အဲၣ်ဒိးဘှါစဲလီၤက့ၤထံရူၢ်ကီၢ်သဲးတၢ်သဘံၣ်သဘုၣ် ဒီးအဝဲတၢ်အိၣ်သးလၢ တဘၣ်ဘၣ်ဖီၣ်ဒ့တဖၣ်ဘၣ်န့ၣ် တၢ်တဘၣ်ဂီၢ်ဖီၣ်ဒ့တဘၣ်တဖၣ်စ့ၢ်ကီးန့ၣ်လီၤနီၤ. ကဲဒီပုၢ်ဒီဝဲၢ်တၢ်ကစီၣ်ပူၤဒုးကအိၣ်ဒၣ်ထဲလီၤနီၤ. အဝဲ တၢ်ကစီၣ်လၢ ယဟဲဟ့ၣ်နီၤဟ့ၣ်ခီလီၤသုဒုးနီၤ အဒိ ကမူၤကမၣ်လီၤတဲာ်မ့ၢ်အိၣ်တခီနီၤ အဝဲတၢ်ဂ့ၢ်စၢ်ဘါစၢ်ကမူၤကမၣ်လီၤတဲာ်မ့ၢ်အိၣ်တခီ ဃ့ဝံသးစူၤဘၣ်နီၤ ပှၤဒီပုၢ်ဒီဝဲၢ် တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုး မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်နီၤ. တၢ်ဘျုး.